blessed gospel light, let it shine from shore to shore. Send the light and let its radiant beams light the world forevermore. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ February ထီၣ် 8 သီ 2022 ဒီးပကမၤလိသကိးလံာ်ယိၤၡူအဆၢဒိၣ် 18 အဆၢဖိ 1 ပလၢ 28 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအဲၣ်ပှၤကွံပှၤ, နပၢနဆှၢပှၤ, နဆိၣ်ဂ့ၤပှၤ တဂၤလၢပလီၢ်ပကျဲပသနၢၣ်အဃိသတးဒီးတၢ်ဘျုးလီၤ. မ့ၢ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်သူၣ်ကိၢ်သးဂီၤ တၢ်ဃ့ၢ်မှံဟးဖျိး အကလုာ်ကလုာ်မ့ၢ်ဘၣ်ဆၣ်က့ဒီး နအိၣ်ဒီးပှၤ နကွၢ်လီၤပှၤဒီးတၢ်ဘျုးလီၤ. ဒီးအကတီၢ်ဒီးနၣ်ရံၣ်အံၤန့ၣ် ပကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ ကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ, ပဝဲတဂၤဘၣ်တဂၤမ့ၢ် ပဝဲဟံၣ်ဖိဃီဖိ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိမ့ၢ်ဂ့ၤ, ပကဒိးန့ၢ်ဘၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢယွၤအကလုၢ်ကထါအစိကမီၤအဃိကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤၡူအဆၢဒိၣ် 18 အဆၢဖိ 1 ပလၢ 28 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် နွံဒူၣ်အိၣ်လီၤတဲာ်အဂီၢ်, ယိၤၡူနီၤဖးဟ့ၣ်သါကီၢ်အံၤန့ၣ်လီၤ. အခီပညီန့ၣ်န့ၣ် လၢမုၢ်ထီၣ်တခီန့ၣ်န့ၣ် ပှၤမၤန့ၢ်လံခံဒူၣ်ဒီးတခီဒူၣ်, ဒီးလၢကလံၤစိး ကလံၤထံးတခီန့ၣ် ယူဒၤအဒူၣ်ဝဲန့ၣ် အဝဲသ့ၣ်မၤန့ၢ်အံၤ, အဃိသတးန့ၣ်ဒီး အခဲအံၤအိၣ်တ့ၢ်ဝဲဒၣ်လၢပှၤနွံဒူၣ် ဒီးအိၣ်လီၤတဲာ်အဂီၢ်လီၤ. အဃိသတးန့ၣ်ဒီး စီၤယိၤၡူနီၤဖးန့ၢ်အဝဲသ့ၣ်တဖၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 3 လီၤ. အဆၢဖိ 3 န့ၣ်စံးဝဲဒၣ်, ဒီးစီၤယိၤၡူစံးဘၣ်ပှၤအံၣ်စရ့လးဖိန့ၣ်, သုကပာ်စၢ်သုဂံၢ်သုဘါ လၢသုတမၤန့ၢ်ထံဧိၤကီၢ်ဧိၤ လၢယွၤသုကစၢ်, ယွၤသုပၢ်အကစၢ်ဟ့ၣ်လီၤသုန့ၣ် ဆံးယံာ်လဲၣ်. အခီပညီန့ၣ် အဝဲသ့ၣ်နုာ်လီၤ ဒီး ဆူကီၢ်တၢ်စံးပာ်ညါပူၤလံ, ဘၣ်ဆၣ်က့န့ၣ်ဒီး အဝဲသ့ၣ်ကဒိးန့ၢ်ဘၣ်ဝဲ လီၤတံၢ်လီၤဆဲး ဒီးကမၤန့ၢ်ကမၤနၢၤဝဲန့ၣ် အဝဲန့ၣ်အသူၣ်တဒုအသးတဒုဒံးဘၣ်. အဃိသတးန့ၣ်ဒီး မၤစၢ်လီၤအဂံၢ်ဘါ, အဃိသတးန့ၣ် စီၤယိၤၡူန့ၣ်တဲဝဲ သုကပာ်စၢ်သုဂံၢ်သုဘါ လၢသုတမၤန့ၢ်ထံဧိၤကီၢ်ဧိၤလၢ ယွၤသုပၢ်အကစၢ်ဟ့ၣ်လီၤသုန့ၣ် ဆံးယံာ်လဲၣ်. အခီပညီန့ၣ် အဝဲသ့ၣ်မၤယံာ်မၤနီၢ်အသး, တၢ်လၢကီၢ်တၢ်စံးပာ်န့ၣ် ဘၣ်တၢ်ဟ့ၣ်လီၤတံၢ်ဃာ် လၢအပူၤကွံာ်အနံၣ် 40 ဒ်သိးအဝဲသ့ၣ်ကဒိးန့ၢ်ဝဲလီၤ. ဒီးခဲအံၤဟဲက့ၤနုာ်လီၤအံၤ ဒီးအဝဲသ့ၣ်တဖၣ်န့ၣ် ကမၤန့ၢ်ဝဲဒၣ် တဂၤလၢအလီၢ်အကျဲ ဒီးအဝဲလီၤတံၢ်လီၤဆဲး ဒီးအဝဲအံၤန့ၣ်န့ၣ် မၤသးဒ်သိးအဝဲသ့ၣ် ထိၣ်စၢ်လီၤအဂံၢ်အဘါအံၤန့ၣ်လီၤ. အဃိသတးန့ၣ်န့ၣ်ဒီး So Joshua said to the people of Israel, How long will you be slack to go on and take the possession of the land which the Lord, the God of your forefathers, has given you? အခီပညီန့ၣ်န့ၣ် How long will you be slack? အခီပညီန့ၣ် တၢ်လၢ slack စံးယၤန့ၣ်န့ၣ် အခီပတမၤဖ့ၣ်ဆၢပသး, အခီပညီန့ၣ် တၢ်ဒ့အပျံၤယဲန့ၣ်န့ၣ် slack အသးစံးယၤန့ၣ်န့ၣ် အခီပညီ ယီၣ်လီၤအသး တဖ့ၣ်ဆၢ, မ့ၢ်တဖ့ၣ်ဆၢဒီး အဝဲအံၤန့ၣ် နဒ့တၢ်တလိၤလၢၤ, အဃိသတးန့ၣ် ကဘၣ်ဖ့ၣ်ဆၢလီၤအသးအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ကစၢ်ယွၤမၤလိာ်စီၤယိၤၡူ ဒ်သိးဒီးကပာ်ဆူၣ်အသးဒီးကတံာ်တဟီၣ်အသး, ဒီးစီၤယိၤၡူအံၤန့ၣ် ပာ်ဆူၣ်အသးတံာ်တဟီၣ်အသး, ဒီးအဝဲသ့ၣ်တဖၣ်န့ၣ် ဟဲနုာ်လီၤဆူကီၢ်တၢ်စံးပာ်ညါပူၤ, ဒီးမၤန့ၢ်မၤနၢၤကီၢ်သ့ၣ်တဖၣ်လံ. ဘၣ်ဆၣ်က့န့ၣ်ဒီး ပှၤနွံဒူၣ်ဒီးတခီဒူၣ်အံၤန့ၣ် အဝဲသ့ၣ်တဖၣ်န့ၣ် မၤသးဒ်သိးဒီး ပာ်စၢ်လီၤအဂံၢ်အဘါ, အဃိသတးန့ၣ် စီၤယိၤၡူတဲဒၣ်လၢ ဆံးယံာ်လဲၣ်, သုကပာ်စၢ်လီၤသုဂံၢ်သုဘါ, အဃိသတးန့ၣ်န့ၣ်ဒီး အဝဲန့ၣ်န့ၣ်မ့ၢ်တၢ်ကတိၤလၢညါ လၢပဝဲ ပှၤခရံာ်ဖိသ့ၣ်တဖၣ်အဂီၢ် တဘျီတခီၣ်န့ၣ် ပပာ်စၢ်လီၤပဂံၢ်ပဘါ, အဂ့ၢ်ဒ်အံၤ ကစၢ်သးဘိယ့ၣ်ၡူးခရံာ်စံးဘၣ်ပှၤ လဲၤလၢဟီၣ်ခိၣ်ဒီဘ့ၣ်ညါစံၣ်တဲၤတဲ ဒုးကဲထီၣ်ပှၤကလုာ်တဖၣ်လၢ ယပှၤဂီၢ်မုၢ်တက့ၢ်. အဃိသတးန့ၣ်န့ၣ်ဒီး ပသုတပာ်စၢ်လီၤပဂံၢ်ပဘါတဂ့ၤအဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် တဒူၣ်သၢဂၤလဲၤကွၢ်ကီၢ်, ယိၤၡူနီၤဖးကီၢ်အဂီၢ်, လၢတၢ်န့ၣ်အဃိသတးဒီး အဝဲ action plan လီၤ. ဒ်သိးဒီးအဝဲသ့ၣ်တဖၣ်န့ၣ် တဒူၣ်သၢဂၤ, တဒူၣ်သၢဂၤ, စီၤယိၤၡူကိးအဝဲသ့ၣ်တဖၣ်ဒီး စီၤယိၤၡူမၢလီၤအဝဲသ့ၣ်တဖၣ်ဒ်သိး ကလဲၤကွၢ်ကီၢ် ကထိၣ်ကွၢ်ကီၢ်, ဒီးအခီပညီန့ၣ် ကနီၤဖးန့ၢ်တၢ်လၢ အဝဲသ့ၣ်အဂီၢ်အံၤန့ၣ်လီၤ. အဝဲန့ၣ်အဆၢဖိ 1 ပလၢ 10 န့ၣ်လီၤ. အဆၢဖိ 1 ပလၢ 10 န့ၣ်စံးဝဲဒၣ်, ဒီးပှၤအံၣ်စရ့လးဖိတၢ်အိၣ်ဖှိၣ်ခဲလၢာ်အိၣ်ဖှိၣ်လိာ်ဖှိၣ်ဖဲၡံလိၤ, အဝဲန့ၣ်ၡံလိၤန့ၣ် တုၤလၢစီၤၡမူၤအ့လးအစိၤအဆၢကတီၢ်န့ၣ်န့ၣ် ဝံအ့လံအဆၢကတီၢ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်လီၢ် လၢတလါစီဆှံအိၣ်ဝဲဒၣ်, ဒီးအဝဲပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် မၤဝဲဒၣ်တၢ်လုၢ်တၢ်ပာ်ဒ်အလီၢ်အိၣ်ဝဲအသိး, ဒီးပှၤတကလုာ်ပာ်ဖှိၣ်ထီၣ်သကိးအသးအခဲအံၤစ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် စးထီၣ်ပာ်ဖှိၣ်ထီၣ်အသးဖဲၡံလိၤ, ဒီးသုးတၢ်အိၣ်ဖှိၣ်ဒဲဖဲန့ၣ် ဒီးပှၤကီၢ်ဖိ န့ၣ် န့ၢ်ဘၣ်တၢ်မၤနၢၤမၤဃၣ်လၢအမဲာ်ညါလီၤ. အဃိသတးန့ၣ်ဒီး အဝဲသ့ၣ်မၤနၢၤဝဲဒၣ်ပှၤကီၢ်ဖိသ့ၣ်တဖၣ်လီၤ. ဒီးပှၤလၢအတန့ၢ်ဒံးဘၣ်တၢ်န့ၢ်သါန့ၣ် ပှၤ 7000 အိၣ်လီၤတဲာ်ဝဲလၢအံၣ်စရ့လးဖိအကျါလီၤ. ဒီးစီၤယိၤၡူစံးဘၣ်ပှၤအံၣ်စရ့လးဖိန့ၣ်, သုကပာ်စၢ်သုဂံၢ်သုဘါ လၢသုတမၤန့ၢ်ထံဧိၤကီၢ်ဧိၤလၢသု လၢယွၤသုကစၢ်ဟ့ၣ်လီၤသုန့ၣ် ဆံးလဲၣ်. ဟ့ၣ်ယၤလၢသုကျါလၢပှၤတဒူၣ်သၢဂၤတဒူၣ်သၢဂၤတက့ၢ်. ဒီးယကမၢလီၤအီၤ, ဒီးကဂဲၤဆၢထၢၣ်ဒီးလဲၤတၢ်လၢကီၢ်ဒီတဘ့ၣ်ညါပူၤ, ဒီးကွဲးတၢ်လၢအဂ့ၢ်အကျိၤဒ်အတၢ်န့ၢ်သါအသိး, ဒီးကဟဲက့ၤကဒါက့ၤဆူယအိၣ်, ဒီးယကနီၤဖးအီၤလၢနွံပူၤလီၤ. ယူဒၤဘၣ်အိၣ်လၢအဃၢၤလၢကလံၤထံးတခီ, ဒီးစီၤယိၤသးအပှၤဟံၣ်ဖိဘၣ်အိၣ်လၢအဃၢၤလၢကလံၤစိးတခီ, ဒီးသုဘၣ်ကွဲးတၢ်လၢကီၢ်အဂ့ၢ်အကျိၤန့ၣ်နွံပူၤ, ဒီးဟဲစိာ်ဖဲဆူယအိၣ်, ဒီးယကဖးတၢ်ဖဲအံၤလၢသုဂီၢ်လၢယွၤပကစၢ်အမဲာ်ညါလီၤ. မ့မ့ၢ်ပှၤလ့ၤဝံဖိအဂီၢ်တအိၣ်ဘၣ်လၢသုကျါဘၣ်, အဂ့ၢ်ဒ်အံၤ, ပှၤလုၢ်ဒၣ်အလိၣ်အလီၢ်န့ၣ် မ့ၢ်အတၢ်န့ၢ်သါလီၤ. ဒီးကးဒီးရူၤဘ့ၣ်မနၤၡ့တခီဒုးန့ၣ် န့ၢ်ဘၣ်လံအတၢ်န့ၢ်သါလၢယၤဒ့ၣ်ဝၤဘးခီလၢမုၢ်ထီၣ်တခီ. အဃိသတးန့ၣ်ဒီးပှၤ ဆံဒူၣ်တခီဒီးတခီဒူၣ်န့ၣ် ကးဒီးရူၤဘ့ၣ်ဒီးမနၤၡ့တခီဒူၣ်ယဲန့ၣ်လၢ ယၤဒ့ၣ် အဝဲသ့ၣ်တဖၣ်တချုးနုာ်လီၤလၢကီၢ်တၢ်စံးပာ်အညါပူၤဒဲန့ၣ်န့ၣ် အဝဲန့ၣ်စီၤမိၤၡ့ ဟ့ၣ်တံၢ်ဃာ်ဝဲဒၣ်သ့ၣ်တဖၣ် လၢယၤဒ့ၣ်လၢမုၢ်ထီၣ်ကဘၣ်တပီၢ်ခီလၢစီၤမိၤၡ့ လၢယွၤအခ့အပှၤစီၤမိၤၡ့ဟ့ၣ်လီၤအီၤန့ၣ်လီၤ. ပှၤတဖၣ်န့ၣ်ဂဲၤဆၢထၢၣ်ဒီးလဲၤအတၢ်ဒီးစီၤယိၤၡူ ဒီးစီၤယိၤၡူမၤလိာ်တ့ၢ်ပှၤလၢအလဲၤတၢ်တဖၣ်န့ၣ် လၢအကွဲးဟီၣ်ခိၣ်အဂ့ၢ်အကျိၤဒီးစံးဝဲဒၣ်, လဲၤဟးဝ့ၤဝီၤလၢထံဧိၤကီၢ်ဧိၤပူၤ ဒီးကွဲးတၢ်လၢအဂ့ၢ်အကျိၤ ဒီးဟဲက့ၤကဒါက့ၤဆူယအိၣ်တက့ၢ်. ဒီးယကဖးတၢ်ဖဲအံၤလၢသုဂီၢ်လၢယွၤအမဲာ်ညါလၢၡံယိၤအပူၤလီၤ. ဒီးပှၤတဖၣ်န့ၣ်လဲၤတၢ်, ဒီးခီဂာ်ထံဧိၤကီၢ်ဧိၤ, ဒီးကွဲးဝဲ ဒ်အဝ့ၢ်တဖၣ်အိၣ်ဝဲအသိးလၢနွံပူၤလၢလံာ်ပူၤ, နွံပူၤလၢလံာ်ပူၤ, ဒီးဟဲက့ၤကဒါဆူစီၤယိၤၡူအိၣ်လၢ ပှၤသူၣ်ဒဲအလီၢ်လၢၡံလိၤအပူၤလီၤ. ဒီးစီၤယိၤၡူဖးတၢ်လၢအဂီၢ်လၢၡံလိၤအပူၤလၢယွၤအမဲာ်ညါ, ဒီးစီၤယိၤၡူနီၤဖးထံဧိၤကီၢ်ဧိၤလၢပှၤအံၣ်စရ့လးဖိအဂီၢ် ဒ်တၢ်နီၤဖးအသိးန့ၣ်လီၤ. အဃိသတးန့ၣ်န့ၣ် အဝဲအံၤမ့ၢ်ဒၣ် action plan လီၤ. လၢအဝဲသ့ၣ်တဖၣ်ကလဲၤဝဲ ကကွၢ်ဝဲကီၢ်သ့ၣ်တဖၣ်, ကကွဲးတၢ်လၢအဂ့ၢ်အကျိၤ, ပှၤကလုာ်တဖၣ်အတၢ်အိၣ်သးဒ်လဲၣ်, ဟီၣ်ခိၣ်ကစၢၢ်ကလိ ထံကျိထံကွၢ်သ့ၣ်တဖၣ်အိၣ်အသးဒ်လဲၣ်, ဟီၣ်ခိၣ်ဂ့ၤ ဟီၣ်ခိၣ်လၢ အခီပညီန့ၣ် ပှၢ်မုၢ်ကနၢ တၢ်လီၢ်ဝဲဆၢန့ၣ် အဝဲသ့ၣ်ကဘၣ်ကွဲးလၢအဂ့ၢ်အကျိၤ နွံပူၤ, ဒီးအဝဲသ့ၣ်တဖၣ်ကဘၣ်ဟဲက့ၤစိာ်ဝဲလီၤ. အဃိသတးန့ၣ်ဒီး တၢ်လၢပအဲၣ်ဒိးဖံးအီၤမၤအီၤသ့ၣ်တဖၣ်န့ၣ် အသုတအိၣ်လၢကလံၤကျါတဂ့ၤ, ဒီးကအိၣ်ဝဲဒၣ်လၢတၢ်ကွဲးလီၤအဂ့ၢ်အဝီ, ဒီးတခါဘၣ်တခါ တခါဘၣ်တခါ ဒီးစီၤယိၤၡူန့ၣ် ကနီၤဖးန့ၢ်အီၤလၢ အဂီၢ်လၢယွၤအမဲာ်ညါလၢၡံလိၤအံၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်သူၣ်ဘၣ်သးသကိး ပှၤတဒူၣ်သၢဂၤ တဒူၣ်သၢဂၤန့ၣ် ဟးထီၣ်ဝဲဒၣ်အံၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤလိခံမံၤ ဒၤဒၣ် ဖြဲၣ်ယၤဒ့ၣ်ဘၢၣ်စၢၤ မ့ၢ်ဘံယၤမံၣ် အကီၢ်ဃၢၤအံၤန့ၣ်လီၤ. အခီပညီန့ၣ်န့ၣ် ပှၤယူဒၤဖိ လၢကလံၤထံးတခီ, ဒၣ်အီၤန့ၣ်မုၢ်နုာ်တခီ, အ့ဖြဲၣ်အီၤန့ၣ်ကလံၤစိးတခီ, ယၤဒ့ၣ်မုၢ်ထီၣ်တခီ, ဒီးပှၤကးဖိသ့ၣ်တဖၣ် ယၤဒ့ၣ်မုၢ်ထီၣ်တခီ ပှၤကးဖိ ပှၤရူၤဘ့ၣ်ဖိ, ဒီးအဝဲအံၤန့ၣ်န့ၣ် ပှၤကးဖိ ပှၤရူၤဘ့ၣ် ပှၤမနၤၡ့တခီဒူၣ်ဖိသ့ၣ်တဖၣ်န့ၣ် မၤန့ၢ်ဝဲလီၤ. အဃိသတးန့ၣ်န့ၣ်ဒီး တၢ်လီၢ်တတီၤဘၣ်တတီၤ တတီၤဘၣ်တတီၤန့ၣ် အဝဲသ့ၣ်အိၣ်ဒီးအကစၢၢ်ကလိအထံကျိထံကွၢ်သ့ၣ်တဖၣ်, အဝဲန့ၣ်ဘၣ်တၢ်ကွဲးလီၤ ခဲလၢာ်ခဲဆ့ လၢ လံာ်စီဆှံတတီၤအံၤအပူၤလီၤ. အဝဲန့ၣ်မ့ၢ်ဝဲဒၣ်ဖဲ အဆၢဖိ 11 ပၢၢ်လၢ 28 လီၤ. အဃိသတးန့ၣ်န့ၣ်ဒီး အဆၢဖိ 11 ဒီး 10 န့ၣ် ဘံယၤမံၣ်အဒူၣ်တၢ်ဖးလၢအဂီၢ်ဟဲထီၣ် ဒ်အဟံၣ်ဖိတဖၣ်အသိး, ဒီးအတၢ်ဖးလၢအဂီၢ်ကီၢ်ဃၢၤဟဲထီၣ်ဆူယူဒၤဖိစီၤယိၤသးအဘၢၣ်စၢၤလီၤ. ဒီးအကီၢ်ဃၢၤလၢကလံၤစိးတခီ အိၣ်ဝဲလၢယၤဒ့ၣ်အကီၢ်ဃၢၤန့ၣ် လဲၤထီၣ်ဆူယရံၣ်ဃိးအဃၢၤ လၢကလံၤစိးတခီ, ဒီးလဲၤထီၣ်ဘးလၢကစၢၢ်ကလိလၢမုၢ်နုာ်တခီ, ဒီးဟးထီၣ်ကွံာ်ဝဲန့ၣ် ဖဲပှၢ်မုၢ်ကနၢဘ့ၤသအါဝ့ၢ်, ဒီးကီၢ်ဃၢၤန့ၣ် ခီဂာ်တၢ်ဖဲန့ၣ်ဆူလူၢ်စးအဃၢၤလၢကလံၤထံးတခီ, အဝဲန့ၣ်မ့ၢ်ဘ့ၤသ့လး, ဒီးကီၢ်ဃၢၤန့ၣ် လဲၤထီၣ်ဆူဂၤတၤရိၤအဒၣ် လၢကစၢၢ်တဖျၢၣ်အိၣ်တ့ၢ်လၢ အိၣ်လၢဘ့ၤဃိရိၣ်လၢလးခီအဝ့ၢ်လၢကလံၤထံးတခီလီၤ. ဒီးတၤထူၣ်အကီၢ်ဃၢၤ ဒီးလဲၤတရံးပီၣ်လဲၣ်အနၢၣ်လၢကလံၤထံးတခီ လၢကစၢၢ်တဖျၢၣ်လၢအိၣ်လၢဘ့ၤသဃိရိၣ်အမဲာ်ညါလၢကလံၤထံးတခီ, ဒီးဟးထီၣ်ကွံာ်ဖဲန့ၣ် ဖဲကံရယးဘၤလး, အဝဲန့ၣ်မ့ၢ်ကံရယးဘၤရံၣ် ပှၤယူဒၤဖိအဝ့ၢ်တဝ့ၢ်လီၤ. အဝဲန့ၣ်မ့ၢ်လၢမုၢ်နုာ်တခီလီၤ. အဃိသတးန့ၣ်န့ၣ်ဒီး အကီၢ်အဃၢၤသ့ၣ်တဖၣ်အိၣ်ဒီးအတၢ်ထိၣ်အတၢ်ဒွး ဒီးအပီၣ်လဲၣ်ပီၣ်တြီၤ ဒီးအခီပညီန့ၣ် အကစၢၢ်ကလိသ့ၣ်တဖၣ်လီၤ. အဝဲအဆၢဖိ 15 ဒီး 15 န့ၣ်စံးဝဲဒၣ်, ဒီးကလံၤထံးတခီန့ၣ် အိၣ်ဝဲလၢကံရယးရံၣ်အကတၢၢ်, ဒီးကီၢ်ဃၢၤန့ၣ် ဟးထီၣ်ကွံာ်ဝဲဆူမုၢ်နုာ်တခီ, အဝဲအံၤစ့ၢ်န့ၣ်န့ၣ် တၢ်လီၢ်တၢ်ကျဲန့ၣ်လီၤ. အခီပညီ ပမ့ၢ်ဖးဆူညါန့ၣ် ပှၤနီၢ်ဒိၣ်ဖိအကစၢၢ်အကဆူး လၢကလံၤစိးတခီ ဒီးလဲၤလီၤဆူကစၢၢ်ကဆူးဟံနိၣ် လၢယဘူၣ်အဃၢၤ ဒီးကလံၤထံးတခီ ဒီးလဲၤလီၤဆူဃ့ရိၣ်က့လးလီၤ. ဒီးတၢ်ထိၣ်လၢကလံၤစိးတခီ ဒီးလဲၤထီၣ်ဝဲဆူဂ့ၤၡမ့ၣ်, ဒီးလဲၤထီၣ်ဆူကလံၤစိး လၢအိၣ်သဃီၤဒီးတၢ်လဲၤထီၣ်ဆူအဒူမ့ၣ်, ဒီးလဲၤလီၤဆူရူၤဘ့ၣ်အဖိခွါစတိဟးအလၢၢ်တဖျၢၣ်အအိၣ်, ဒီးလဲၤတၢ်လၢအဃၢၤ လၢအိၣ်သဃီၤဒီးဂၤဘရးလၢကလံၤစိးတခီ, ဒီးလဲၤလီၤဆူဂၤဘရးလီၤ, ဂၤရဘၣ်လီၤ. ဒီးကီၢ်ဃၢၤန့ၣ် လဲၤတၢ်ဆူဘ့ၣ်သဃါကလးအဃၢၤလၢကလံၤစိးတခီန့ၣ်လီၤ. အဝဲအဆၢဖိ 25 န့ၣ်စံးဝဲဒၣ်, ဒီးယၤဒ့ၣ်မ့ၢ်အကီၢ်ဃၢၤလၢမုၢ်ထီၣ်တခီ, အခီပညီန့ၣ် အဝဲသ့ၣ်တဖၣ်န့ၣ်အိၣ်လၢကီၢ်ယၤဒ့ၣ်အမုၢ်နုာ်တခီခဲလၢာ်ခဲဆ့လီၤ. အဝဲကီၢ်ဃၢၤန့ၣ်အိၣ်ဒၣ်လၢဒၣ်မုၢ်ထီၣ်တခီလၢယၤဒ့ၣ်, ယၤဒ့ၣ်န့ၣ်အိၣ်လၢမုၢ်ထီၣ်တခီလီၤ. အဝ့ၢ်န့ၣ် ပှၤဘံၣ်ယၤမံၣ်ဖိအတၢ်န့ၢ်သါ ဒ်ကီၢ်ဃၢၤတဖၣ်အိၣ်ဝးတရံးဝဲအသိး ဒ်အဟံၣ်တဖၣ်အသိးန့ၣ်လီၤ. ဒီးပှၤဘံၣ်ယၤမံၣ်ဖိတဒူၣ်အဝ့ၢ်တဖၣ် ဒ်ဒူၣ်တဖၣ်အသိးန့ၣ် မ့ၢ်ယရံၣ်ဃိ ဒီးဘ့ၣ်သဃါကလး ဒီးကစံးအကစၢၢ်ကဆူး ဒီးဘ့ၣ်သဃါရဘၤ, ဒီးစမၤရဲၣ်, ဒီးဘ့ၣ်ဒ့လး, ဒီးဂၤဝံၣ်, ဒီးပၤရၤ, ဒီးဝိၤပြၤ, အဝဲန့ၣ်တၢ်အမံၤအသၣ်ယဲဒ်ဒီး အဝဲန့ၣ်ဝ့ၢ် 12 ဝ့ၢ် ဒီးအတဝီတဖၣ်လီၤ. ကံဘိၣ် ဒီးရၤမါ, ဒီးတအ့ရိၣ်, အဝဲအံၤန့ၣ် ဒီးယဘူၣ်, ဒီးလၢခံအံၤန့ၣ်န့ၣ် အဝဲတဲဒၣ်လၢ အဝဲန့ၣ်န့ၣ် 14 ဝ့ၢ် ဒီးအတဝီတဖၣ်လီၤ. အဝဲန့ၣ်မ့ၢ်ပှၤဘံၣ်ယၤမံၣ်ဖိအတၢ်န့ၢ်သါ, ဒီးဒ်အဟံၣ်တဖၣ်အသိးအံၤန့ၣ်လီၤ. အဝဲသ့ၣ်တဖၣ်န့ၣ်မၤန့ၢ်ဝဲဝ့ၢ်တဖၣ်, ဒီးအဝဲသ့ၣ်တဖၣ်န့ၣ်မၤန့ၢ်ဝဲတၢ်လီၢ်တၢ်ကျဲ ဒီးကစၢၢ်ကဆူး, ဒီးကစၢၢ်ကလိ, ဒ်န့ၣ်စ့ၢ်န့ၣ် ဘၣ်ထိၣ်ဝဲဒီး အဃိသတးန့ၣ် ပမ့ၢ်တဲက့ၤအီၤန့ၣ်န့ၣ်ဒီး လၢကလံၤထံးတခီန့ၣ် အဝဲန့ၣ်န့ၣ် ဆူမ့ၢ်အိၣ်လၢပီၣ်လဲၣ်သံအကလံၤထံးန့ၣ်လီၤ. ဆူမ့ၢ်အိၣ်ဒူၣ်ဖိထၢဖိ, ဒီးဟဲက့ၤထီၣ်ဆူပီၣ်လဲၣ်သံအလီၢ်ခံ အမုၢ်နံၤလိၤလိၤန့ၣ် အဝဲမ့ၢ်ပှၤယူဒၤဖိ, ယူဒၤအဖီခိၣ်န့ၣ် ဘံၣ်ယၤမံၣ်, ဒီးဒၣ်, ဒီးအ့ဖြဲၣ်, ဒီးလၢအ့ဖြဲၣ်အဖီခိၣ်န့ၣ် မနၤၡ့ၣ်, ဒီးယံၡကၣ်, ဒီးစဘူလိၣ်, ဒီးလၢစဘူလိၣ်လၢအခီပညီန့ၣ်န့ၣ် စဘူလိၣ်ဒီးနးတလံဒီးအါၡ့ၣ်ယဲန့ၣ် အိၣ်ဝဲဒၣ်လၢကၤလံၤလါ အမုၢ်နုာ်ကလံၤစိးတခီလီၤ. အဝဲအံၤန့ၣ်မ့ၢ်ဒၣ် တၢ်န့ၢ်သါအလီၢ်သ့ၣ်တဖၣ်လီၤ. ပှၤလ့ၤဝံဖိသ့ၣ်တဖၣ်ဒ်ဒီး အဝဲသ့ၣ်တဖၣ်န့ၣ် ဒ်အမ့ၢ်ပှၤလုၢ်တၢ်အဒိၣ်အသိးန့ၣ်န့ၣ် အဝဲန့ၣ်န့ၣ် မ့ၢ်တၢ်န့ၢ်သါ လၢအဝဲသ့ၣ်တဖၣ်အဂီၢ်အံၤန့ၣ်လီၤ. တၢ်လီၢ်တၢ်ကျဲဒ်ဒီး တဒိးန့ၢ်ဘၣ်ဝဲဘၣ်လီၤ. အဃိသတးန့ၣ်ဒီး လၢတၢ်မၤန့ၢ်ထံဂုၤကီၢ်ဂၤန့ၣ် ခိၣ်နၢ်, တၢ်လၢခိၣ်နၢ်န့ၣ် မ့ၢ်ပှၤလၢအဘၣ်မူဘၣ်ဒါလၢာ်လၢာ်ဆ့ဆ့ လၢပှၤပိာ်အခံတဖၣ်လီၤ. John C Maxwell န့ၣ်တဲဒၣ်လၢ Everything rises and falls on leader လီၤ. တၢ်ခဲလၢာ်န့ၣ်န့ၣ် လဲၤထီၣ်လဲၤထီမ့ၢ်ဂ့ၤ, လီၤပှီၢ်မ့ၢ်ဂ့ၤ, အဝဲန့ၣ်လီၤဘၣ်ဝဲဒၣ်လၢခိၣ်နၢ်အလိၤအံၤန့ၣ်လီၤ. အဃိသတးန့ၣ်ဒီး ပှၤတဲအီၤတဘၣ်တဲလၢ everything တဂ့ၤ, တဲဒၣ်လၢ almost everything တဲဒ်န့ၣ်စ့ၢ်ကီး တၢ်ခဲလၢာ်ဃၣ်ဃၣ်, ဒီး John C Maxwell အဝဲတဲတမ့ၢ်ဘၣ်, တၢ်ခဲလၢာ်လီၤ. တၢ်ခဲလၢာ် တၢ်လဲၤထီၣ်လဲၤထီ တၢ်လီၤမုၢ်လီၤပှီၢ်, တၢ်ကဲထီၣ်လိၣ်ထီၣ် တၢ်ခဲလၢာ်ခဲဆ့န့ၣ် သန့ၤထီၣ်အသးလၢခိၣ်နၢ်လီၤ. အဃိသတးန့ၣ်ဒီး ယွၤအိၣ်ဒီးခိၣ်နၢ်, ယွၤဆှၢခိၣ်နၢ်ဒီးယွၤ, ခိၣ်နၢ်တဂၤန့ၣ် ဘၣ်ကျဲၤတၢ်လၢ ပှၤလၢအပိာ်အဆံးအဂီၢ်လီၤ. တၢ်မၤလိခံန့ၣ် ယွၤပကစၢ်ဟ့ၣ်လီၤတ့ၢ်လံ အဃိသတးန့ၣ် ယွၤကစၢ်ဟ့ၣ်လီၤတ့ၢ်လံကီၢ်လံ, ယွၤပကစၢ်မၤလိာ်တ့ၢ်လံပှၤလၢ ပျံၤတၢ်တဂ့ၤ, ပာ်ဆူၣ်နသးဒီးတံၤတဟီၣ်တက့ၢ်. အဃိသတးန့ၣ်ဒီး ပှၤခဲလၢာ်ခဲဆ့န့ၣ် ကဘၣ်ပာ်ဆူၣ်အသး ကဘၣ်တံၤတဟီၣ် ဒ်သိးဒီးကမၤန့ၢ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်လီၤ. အဃိသတးန့ၣ်ဒီး ပလိၣ်ဘၣ် တၢ်မၤလိသၢမံၤတမံၤ ပလိၣ်ဘၣ်ခၢၣ်စးခိၣ်နၢ် တဒူၣ်သၢဂၤ တဒူၣ်သၢဂၤ, အဃိသတးန့ၣ် လၢပတၢ်အိၣ်ဖှိၣ်ပူၤန့ၣ် ပပာ်တဂၤ တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်, တၢ်အိၣ်ဖှိၣ်သဲထီၣ်သ့ၣ်တဖၣ်, အခီဝဲၤလီၢ်ဝဲၤကျိၤ, အခီပညီန့ၣ်န့ၣ် ခိၣ်နၢ်သ့ၣ်တဖၣ်, အခီပညီန့ၣ်န့ၣ် တခါတခါန့ၣ်ဒီး ပှၤသ့ၣ်တဖၣ်အံၤန့ၣ်န့ၣ် အဝဲအံၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအဘၣ်မူဘၣ်ဒါ, အဝဲသ့ၣ်တဖၣ်ကကွဲးတၢ်လၢကီၢ်အဂ့ၢ်အကျိၤ, ဒီးကနီၤဖးတဂၤနွံပူၤ, ဒီးလၢခံန့ၣ် စီၤယိၤၡူန့ၣ် ကဖးတၢ်လီၤ. ဒီးတၢ်မၤလိလွံၢ်မံၤတမံၤန့ၣ် ဟဲက့ၤဆူၡံလိၣ်လီၤ. အခီပညီန့ၣ် အဝဲသ့ၣ်ကဘၣ်အိၣ်ဒီးအ center လၢကဘၣ်ဟဲက့ၤပာ်ဖှိၣ်ထီၣ်သကိးအသး ကတိၤသကိး စံးဘျုးစံးဖှိၣ်က့ၤကစၢ်ယွၤ ဒီးကစၢ်ယွၤကကျဲၤတၢ် ဒ်လဲၣ်လၢအဂီၢ်န့ၣ် အဝဲသ့ၣ်ကဘၣ်ဘၣ်သူၣ်ဘၣ်သး ဒီးကဘၣ်တူၢ်လိာ်ဝဲန့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် မ့ၢ်တၢ်လၢပကမၤန့ၢ်သါဘၣ်က့ၤ ပထံပကီၢ် ပတၢ်အိၣ်တၢ်ဆိးအလီၢ် ဒ်လံာ်စီဆှံတတီၤအံၤ သိၣ်လိပဝဲဒၣ်သ့ၣ်တဖၣ်အသိးလီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မုၢ်မဆါတနံၤအံၤ ထံဖိကီၢ်ဖိသ့ၣ်တဖၣ်ဂဲၤလိာ်တၢ်လၢကဒိးန့ၢ်ဘၣ်အထံအကီၢ်, ပှၤကလုာ်တဖၣ်ဂဲၤလိာ်တၢ်, ဒီးပှၤဘၣ်ကီဘၣ်ခဲသ့ၣ်တဖၣ်ဂဲၤလိာ်တၢ် ဒ်သိးကဒိးန့ၢ်တၢ်ခွဲးတၢ်ယာ်အဂီၢ်လီၤ. ဒီးလံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်လၢခိၣ်နၢ်, ဒီးခၢၣ်စးခိၣ်နၢ်သ့ၣ်တဖၣ် အဝဲအရ့ဒိၣ်ဝဲဒၣ်, ဒီးကဘၣ်ဟဲက့ၤဝဲဒၣ်ဆူ ကဘၣ်အိၣ်ဒီးတၢ်တိာ်ပာ်တၢ်ကျဲၤပာ် ကဘၣ်လဲၤကွၢ်တၢ်သ့ၣ်တဖၣ်လီၤတံၢ်လီၤဆဲး, ဒီးကဟဲက့ၤဆူၡံလိာ် ဒီးကစၢ်ယွၤ အဝဲန့ၣ်ကနီၤဖးန့ၢ်တၢ်လၢအဝဲသ့ၣ်တဖၣ်အဂီၢ်အသိး အဃိသတးဒီးကစၢ်ဧၢ ဆိၣ်ဂ့ၤက့ၤ ပဝဲဒၣ်သ့ၣ်တဖၣ်လၢမုၢ်မဆါတနံၤညါအံၤ ဒ်သိးဒီးပကမၤန့ၢ်က့ၤဘီမုၢ်အံၤလၢကစၢ်ယွၤအဂီၢ်ကသ့န့ၣ် မၤစၢၤက့ၤပှၤ တၢ်သးခုကစီၣ်သုတအိၣ်ကတီၢ်တံၢ်ဃာ်တဂ့ၤ, ဒီးကလဲၤတၢ်ဆူညါဆူပှၤကလုာ်တဖၣ် ဒ်သိးပှၤခဲလၢာ် ကဒိးန့ၢ်ဘၣ်က့ၤအတၢ်န့ၢ်သါဒီးသုတပျံၤတၢ်လၢကစၢ်ယွၤအပူၤ, အတၢ်နာ်သုတစှၤလီၤလၢကစၢ်ယွၤအပူၤတဂ့ၤ, မၤစၢၤက့ၤတက့ၢ်. ဒီးဆိၣ်ဂ့ၤက့ၤ ပှၤဘၣ်ကီဘၣ်ခဲဘၣ်ဆူးဘၣ်ဆါ မုၣ်ကမဲဖိဃဲပှၤဖိယာ်ဖိ ပှၤလၢအဘၣ်ကွၢ်ဆၢၣ်မဲာ်တၢ်သူၣ်လီၤဘှံးသးလီၤတၢ် ဃ့ၢ်မှံဟးဖျိးသုးလီၢ်သုးကျဲ တတီၤဝံၤတတီၤ တတီၤဝံၤတတီၤ အမဲာ်တကတၢၢ် သ့ၣ်တဖၣ်ကစၢ်ယွၤကအိၣ်ဒီးပှၤ, ဒီးပှၤလၢအဘၣ်ဃ့ၢ်ဘၣ်ဟးသ့ၣ်တဖၣ်စ့ၢ်ကီး တမ့ၢ်ဘၣ်ဃ့ၢ်ဘၣ်ဟးယိယိဘၣ်, ဘၣ်ဃ့ၢ်ဘၣ်ဟးလၢကျိသၣ်မျိာ်သၣ် သုးမုၢ်သံၣ်ဘိအကဆူးသ့ၣ်တဖၣ် ကစၢ်ကအိၣ် ကစၢ်ကလုၢ်သုးဒဲဝးတရံး ဟ့ၣ်ဆူၣ်ဟ့ၣ်ဂံၢ်ဟ့ၣ်ဘါဘၣ်က့ၤအဝဲသ့ၣ်တဖၣ် တြီဆၢက့ၤတၢ်လၢအဝဲသ့ၣ်တဖၣ်အဂီၢ် ဒီးအတၢ်လဲၤကျဲအပူၤန့ၣ် ကစၢ်ကအိးထီၣ်န့ၢ်ကျဲလၢအဂီၢ်, ဒီးကဒိးန့ၢ်ဘၣ်အတၢ်န့ၢ်သါ အတၢ်ဆိၣ်ဂ့ၤဆိၣ်ဝါကိးဒံကိးနီၢ်ဂၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Send the light, the blessed gospel light, let it shine from shore to shore. Send the light and let its radiant beams light the world forever.